ဟါလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တဟါညါယအိၣ်ဒီးတၢ်ကစီၣ်ဒုးပလီၢ်တခါန့ၣ် တမူတကိးသ့ၣ်, ယဟံးန့ၢ်ဝဲဒၣ်လၢ ข่าวสด အတၢ်ကစီၣ် တမူတကိးသ့ၣ်နီၤ. အဝဲန့ၣ်နီၤ တၢ်ကစီၣ်အခိၣ်တီန့ၣ် တဲဝဲဒၣ်လၢ เตือนด่วน ห้ามเก็บหอยในแม่น้ำสาละวิน มากินเด็ดขาด พบค่าสารตะกั่ว สารหนู พุ่งสูงลิ่ว เป็นอันตรายต่อมนุษย์ နီၤ. တၢ်ကစီၣ်န့ၣ် အခိၣ်တီကွဲးဝဲဒၣ်လၢ လဲၤထၢအီၤတဂ့ၤအီၤ, ကျိၣ်လၢအအိၣ်ဝဲဒၣ်လၢ แม่น้ำสาละวิน လၢဃိၣ်လီၤကျိန့ၣ် ဟဲလဲၤထၢအီၤဒီးဟဲက့ၤအီၤတဂ့ၤ, လဲၤထၢအီၣ်အီၤတဂ့ၤနီၤ, ခီဖျိလၢကျိၣ်အညၣ်ကျါန့ၣ် အိၣ်ဝဲဒၣ်ဒီး สารตะกั่ว สารหนู တၢ်သ့ၣ်တဖၣ်န့ၣ် မ့ၢ်ဝဲတၢ်စူၢ်တၢ်ပျၢ်လၢာ်လၢာ်လီၤ တမူတကိးသ့ၣ်နီၤ. ဘၣ်သ့ၣ်သ့ၣ်န့ၣ် ကကဲထီၣ်တၢ်ဘၣ်ယိၣ်ဘၣ်ဘီ ကကဲထီၣ်တၢ်လီၤပျံၤလီၤဖုးလၢ နသုနီၢ်ကစၢ်အဂီၢ်သ့နီၤ, နသုမ့ၢ်အီၣ်န့ၣ်အီၤ လါထီၣ် 3 သီနီၤ, วันที่ 3 พฤษภา 2569 นายพงษ์พิพัฒน์ มีเบญจมาศ นายก อบต. แม่สามแลด อำเภอสบเมย จังหวัดแม่ฮ่องสอน ได้ประกาศแจ้งขอให้ประชาชนเลี่ยงบริโภคหอยสาละวินชั่วคราว ထံၣ်ယၤန့ၣ် လါထီၣ် 3 သီတနံၤညါအံၤန့ၣ် นายก อบต. လၢမ့ၢ်ဝဲဒၣ် นายพงษ์พิพัฒน์ มีเบญจมาศ န့ၣ် အဝဲမ့ၢ်ဝဲဒၣ် นายก อบต. แม่สามแลด อำเภอสบเมย แม่ฮ่องสอน ဒုးပလီၢ်ဝဲဒၣ်ပှၤဒူဖိသဝီဖိသ့ၣ်တဖၣ်လၢအအိၣ်ဝဲဒၣ်ဖဲဃိၣ်လီၤကျိအနံၤန့ၣ်နီၤ, မ့ၢ်သ့မ့ၢ်ဘၣ်န့ၣ် ဟးဆှဲးမ့ၢ်ယံၤ ဘၣ်ဃးဒီးလၢ တၢ်ကလဲၤထၢအီၣ်ကျိၣ်လၢဃိၣ်လီၤကျိအပူၤန့ၣ်မး, လၢဃိၣ်လီၤကျိန့ၣ် တၢ်ပကတဲဒ်လဲၣ်နီၤ, တၢ်ကစီၣ်န့ၣ်တဲကဒီးဝဲဒၣ် หลังจากทีมอาสาสมัครเฝ้าระวังสาละวินได้ส่งตรวจหอยจากแม่น้ำสาละวินที่ผ่านมา ဖဲအပူၤကွံာ်န့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်တမူတကိးသ့ၣ်နီၤ, လၢအဝဲဒၣ် ဟးမၤကွၢ်တၢ် လၢဟံးန့ၢ်ထံလီၤ ဘၣ်က့ၤမၤကွၢ် ဟံးန့ၢ်တၢ်ဖိတၢ်ဃၢ်လၢထံကျါလီၤဒီး ဘၣ်က့ၤမၤကွၢ်နီၤ, မ့ၢ်အအိၣ်ဒီးတၢ်စူၢ်တၢ်ပျၢ်က့ၤန့ၣ်ဒီး ပာ်ဖျါထီၣ်ဝဲဒၣ်မးနီၤ, လၢကျိၣ်အညၣ်ကျါန့ၣ် ခဲခဲအံၤန့ၣ် အိၣ်ဒီးတၢ်စူၢ်တၢ်ပျၢ်ဖးန့ၣ်လီၤ. ဒီးပှၤလၢလီၤဘၣ်ယိၣ်ဒိၣ်ကတၢၢ်န့ၣ် လၢအတကြၢးအီၣ်ဝဲဒၣ်နီတစဲးဘၣ်န့ၣ် မ့ၢ်ဝဲဒၣ်ပှၤပိာ်မုၣ်, ပှၤဖိဒံဖိသၣ်, ပှၤမိၢ်ဒၢ, ပှၤသးပှၢ်သ့ၣ်တဖၣ်န့ၣ် ဟးဆှဲးမ့ၢ်သ့န့ၣ် ဟးဆှဲးမ့ၢ်ယံၤနီၤ, မၤဘူးနီတစဲးတဂ့ၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဒုးပလီၢ်နီၤ တမူတကိးသ့ၣ်နီၤ. ခဲခဲအံၤယဆိကမိၣ်သးဒီး ကိးမံၤဒဲးလီၤအသးလၢဃိၣ်လီၤကျိန့ၣ် ခဲခဲအံၤအီၣ်တသ့လၢၤဘၣ်, ညၣ်ဒီးအီၣ်တသ့လၢၤဘၣ်, ကျိၣ်အီၣ်တသ့လၢၤဘၣ်, တဒီၣ်အီၣ်တသ့လၢၤဘၣ်, ဆွဲနာ်က့အီၣ်တသ့လၢၤဘၣ်, မၤကစၢ်လီၤန့ၣ် လၢညါခါဒီး ဃိၣ်လီၤကျိဒၣ်ပှၤဃုအီၣ်ညၣ်ထုထုထုဒီး တၢ်န့ၣ်အကဲထီၣ်သးကလီၤ, ကဲထီၣ်သးလၢပှၤခူၣ်လၢခူၣ်လ့လီၤဒီး ပှၤပျၢ်လီၤဝဲဒၣ်တၢ်စူၢ်တၢ်ပျၢ်လၢထံကျိပူၤန့ၣ် ဝံၤလီၤဒီးကဲထီၣ်က့ၤဝဲဒၣ်တၢ်ကီတၢ်ခဲလၢပှၤဒူဖိသဝီဖိလၢအိၣ်ဝဲဒၣ်လၢထံနံၤထံးသ့ၣ်တဖၣ်န့ၣ်အဂီၢ်န့ၣ် ဖးန့ၣ်လီၤ. နီၢ်ကြီန့ၣ်တကြၢးမၤယါန့ၣ်ဘၣ်. တၢ်ဃိဒီးအဝဲန့ၣ်မ့ၢ်တၢ်ကစီၣ်ဒုးပလီၢ်နီၤ တမူတကိးသ့ၣ်နီၤ, မ့ၢ်သ့မ့ၢ်ဘၣ်န့ၣ် အီၣ်နီတစဲးတဂ့ၤ. OK တၢ်ဘျုး.